မြောက်ကုန်း အဝဲဒၣ် ပာ်ဖျါထီၣ်တၢ်ဃ့အသုးခိၣ် ပလဲၤဒီးသုးခိၣ်စီၤကီၢ် အဝဲဒၣ်နီၣ်န့ၢ်ပကါတဝီညါမ့ၢ်ကမၤဒီးယၤကလဲၤသ့ၣ်ညါဘၣ်လၢညါတဝီလဲၤတရူးန့ၣ်ညါ လၢပယီၤသုးကလၢၤကပၤ ပှၤကိးပဃးတက့ၢ်န့ၣ် တဝီညါအံၤ ယဆိကမိၣ်သးလၢတဒ်သိးလၢညါဘၣ် ပကလဲၤကွၢ်ပၠးကွၢ်တၢ်အိၣ်သးတကဲးဖိနီၤ ကအိၣ်လၢပညီကီၢ် တဝီညါဆူန့ၣ်လၢညါတဝီဒံးဧါ ဒီးဘၣ်ကလီၤညါသုးခိၣ်မၤတၢ်ခါန့ၣ် လၢညါပတခးဒီး တဝီညါပခးအဃိသတးန့ၣ် နဟဲဘၣ်တီပှၤမ့ၢ်ခးနၤလၢကျိဖးဒိၣ်နကဲတဲက့ၤညါ အပှၤ တဝံသးစူၤမ့ၢ်ကန့ၣ်ဒ် ဒီး အဝဲပလဲၤ ပယီၤ တၢ်လီၢ် လဲၤဘၣ်တီတီယါ လဲၤဘၣ်ဘၣ်နီၤ ပယီၤက့ၤမး ပယီၤက့ၤတုၤဝဲလဲၣ် တအိၣ်ဘၣ်နီၤ OK မ့ၢ်တအိၣ်ဘၣ်ဘၣ်လံ ပယီၤစခါဖးဒိၣ်ခီၣ်ထံးန့ၣ် လဲၤတရူးဘၣ်လၢကပၤကန့ၣ်ဧါ OK တမ့ၢ်ဂ့ၤတလၢ်ဂ့ၤဒီး ပကကွၢ်တၢ်အိၣ်သးတကဲးဖိ အသုးခိၣ်ဝဲ နတဲအိၣ်တနံၤ ပယီၤဟဲတၢၤလီၤတၢ် တၢ်ဘူၣ်တၢ်ဆှၢ နပာ်ဖျါပှၤသ့စ့ၢ်ကီးယၤ တၢ်ဝဲဒၣ် 2 သီ 3 သီလံ 2 သီ 3 သီလံနီၤ တၢ်တဝီန့ၣ် ဒီးဂုၢ်သးလီၤတဲာ်နာ်က့ ဖီၣ်တသ့ မ့ၢ် အခီပညီန့ၣ် ဟဲတၢၤလီၤန့ၣ် အပှၤလီၤနီၤ မ့ၢ်တဲလိၤတၢ်အီၣ်သ့ၣ်တဖၣ်န့ၣ် တၢၤလီၤဝဲပှၤတၢ် ဟဲကၠီၤတဖီလာ်ကၠီၤတဘူၣ်ဘၣ်တဲပှၤ တၢၤလီၤဘျီ လဲၤလီၤတဲာ်လၢသုအိၣ် ဘၣ်လူၤထၢန့ၣ် ဘၣ်လူၤထၢန့ၣ်နီၤ အတၢ်န့ၣ်ပၣ်ဒီး အခီပညီဟုသးတမျိုးလၢ် ဒီးတၢ်အီၣ်ဂုၤဂၤသ့ၣ်တဖၣ် တၢ်အီၣ်ဘၣ်ဆူဖံးအူဒီးဆူရှဲ မ့ၢ်မ့ၢ် မုၢ်တိၤဆူရှဲန့ၣ် တၢ်ဘၣ် မ့ၢ် အီၣ်တဘဲဘၣ်နီၤ OK အဝဲန့ၣ်ဒီး ဒုၣ်ဒါပယီၤဆိကမိၣ်သးဟဲတၢၤလီၤတၢ်တကမ့ၢ်လၢပျံၤတၢ်တနီၤယဲနီၤ တၢၤလီၤတၢ်တဘၣ်တၢ်တပူၤဘၣ်ယဲန့ၣ် ပျံၤဝဲဒၣ်ပခးလၢကျိခါဝဲလၢတဖီလာ် မ့ၢ်မ့ၢ် အတၢ်န့ၣ် အဟဲလီၤတဲာ်လၢသုအိၣ်ယၤန့ၣ် မ့ၢ်ပှဲၤဘျီလံလဲၣ် ဖဲလဲၣ် OK အဝဲန့ၣ်ပလဲၤခီခီပတဲလိာ်ကွဲတဲသကိးတၢ်ခီခီနီၤ OK မ့ၢ်ကဘူးထီၣ်မး အဝဲဒၣ် တၢ်ပျိခိၣ်တဘိန့ၣ် ဖဲလဲၣ် တၢ်လူတလူန့ၣ်လီၤပယီၤ OK ကဲ မ့ၢ်ဘူးထီၣ်တစဲးမးဘျီ ပကမၢသုးခိၣ်တဲကျၢၤပှၤတဘျီကဒီးနီၤ အဝဲပတၢ်လဲၤကျဲ ခီနီၤ ဒုးကွၢ်တံၤဖိသကိးဖိသ့ၣ်တဖၣ် အဝဲန့ၣ်ပယီၤ အလဲၤပလဲၤပာ်လၢသုအိၣ်ဘၣ်တၢ်တခါအံၤ ယ zoom တၢ်ခါအံၤဘၣ် မ့မ့ၢ်ဧါ ဖဲလဲၣ် လၢပာ်စဲးဧါ OK OK လၢတခါ zoom ထီၣ်လီၤတခါ ဃုက့ၤဒီးဘၣ်လၢၤ အကတၢၢ်တမီၢ်အံၤလီၤနၤ zoom တမီၢ်အံၤလီၤ OK အဝဲအံၤပယီၤတၢ်လီၢ် တဘူးဘၣ်အံၤ ပ zoom ကန့ၣ်တမီၢ်အံၤလီၤ ယ camera zoom ကတၢၢ်ထဲထဲအံၤလီၤ OK အဝဲ မြောက်ကုန်း နၤသ့ ဆွေတော်ကုန်း ပယီၤကိးယဲန့ၣ် ပယီၤ OK ဒုးကွၢ်တံၤသကိးသ့ၣ်တဖၣ် ကဲ ပကလဲၤကဒီး ဖဲမုၢ်ကပတဲသကိးတၢ်ဒီးသုးခိၣ် နတဲမုၢ်က မြောက်ကုန်း န့ၣ် ပယီၤ အနီၣ်ဂံၢ်အိၣ် 100 ကပိာ်ကပၤတစဲးဖိနီၤသုးခိၣ် အဝဲ ပှၤ 100 ဒုးဖးအါဖိညါနီၤ 100 ဖးအါဖိညါ ဘၣ်ဆၣ်နာ်က့ဒီး လီၤဂာ်ဘၣ်ယၤနတဲလၢ ပဝဲဒၣ်တကပၤဒုး လဲၤဟူးဂဲၤထီဘိယ့ၢ်လီၤနီၤ ခဲခါအံၤ မ့ၢ်အဃိတၢ်ဒီးန့ၣ်ဒီး အဝဲပဒုးသ့ၣ်ညါ ပဒီပုၢ်ဒီဝဲၢ်တံၤဖိသကိးဖိ ကိးဒံကိးဂၤ ပှၤလၢကွၢ်ယ channel သ့ၣ်တဖၣ် လၢပပှၤအိၣ်လၢတၢ်မဲာ်ညါသ့ၣ်တဖၣ် သုဝဲအိၣ်ဒီးတၢ်ဟူးတၢ်ဂဲၤထီဘိနီၤ အဃိန့ၣ်ဒီး ကလဲၤကွဲနၤလၢဒုးလဲ ယတလဲၤဘၣ် သုးခိၣ်ဝံသးစူၤလီၤ ပျံၤတၢ်ဒိၣ်မး လၢညါတဝီနမၤဂ့ၤယၤ တၢ်ကပၤလိန့ၣ်ပှၤ ယပ့ၢ်တဃဲးတုၤထဲအံၤ OK အဝဲန့ၣ်ဒီးတနံၤညါအံၤပလဲၤ ဟဲတရူးကွၢ်ဂုာ် တံၤသကိးသ့ၣ်တဖၣ်တစဲးဖိ လၢ အဝဲဒၣ် ပသုးခိၣ်စီၤကီၢ်ဒီးပှၤသ့ၣ်တဖၣ်လဲၤဟူးဂဲၤတၢ်လီၢ် အနီၢ်ကီၢ်န့ၣ် ပသုးခိၣ် အဝဲဘၣ်သးလဲၤဂုာ်ယၤဘူးဒံး တၢ်မတၤယဲယလဲၤတဘူၣ်ဘၣ်ဃီ တဲလိၤလိၤလီၤ မ့မ့ၢ်တၢ်လီၢ်တၢ်ကျဲဒ်ယလဲၤတဘူၣ်ဘၣ် အဃိန့ၣ်ဒီး ယဆိကမိၣ်သးလၢ ပဒုးကွၢ်မး ဒုးကွၢ်တံၤသကိးဖဲပလဲၤသ့အတီၢ်လီၤ လဲၤဘူးတလၢတလဲၤတဘူၣ်ဘၣ် OK ယဆိကမိၣ်သး အဝဲဒၣ်ပတၢ်လဲၤကွၢ်သကိးတနံၤညါအံၤဒီး ပကမၤပတုာ်ဆိဘၣ်ယဲထဲထဲအံၤနီၤ တၢ်ဘျုး.